လၢအဂ့ၤလီၤ. ဆိန့ၣ် ဆၢဂ့ၤဆၢဝါဘၣ် လၢဆူညါပှၤဖးထီၣ်ဖိကိးဂၤဒဲး, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢထံဆၢကီၢ်ဆၢမ့ၢ်ဂ့ၤ, အိၣ်လၢထံအါဂီၢ်ခဲလၢာ်ခဲဆ့, မ်ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ကလီၤဘၣ်လၢသုလိထူးထူးတီၤတီၤ မၤန့ၢ်အီၣ်ကဲ နၢဒုၣ်နဒါကိးဂၤန့ၣ်တက့ၢ်. တလါအံၤန့ၣ်ဒ်မ့ၢ်ဝဲဒၣ် သးစၢ်မုၢ်နံၤ အလါအသိးန့ၣ် တၢ်အိၣ်ဆၢဂ့ၤဆၢဝါဘၣ် ပှၤသးစၢ်ကိးဂၤဒဲး လၢသုကမၤန့ၢ်အီၣ်ကဲ နၢဒုၣ်နဒါ အိၣ်ပှဲၤဒီးယွၤတၢ်သူၣ်ခုသးခု အိၣ်ဂံၢ်အိၣ်ဘါလၢယွၤမူတက့ၢ်မး. လါ February ပူၤန့ၣ် ပမ့ၢ်ကွၢ်န့ၣ် မုၢ်နံၤလီၤဆီအိၣ်ဝဲဒၣ်, ဒီးမုၢ်လီၤဆီန့ၣ် မ့ၢ်ဝဲဒၣ် သးစၢ်မုၢ်နံၤလီၤ. လဲၤဆူညါ magazine ကတြူၢ် 76 အနီၣ်ဝံၣ် 2 လါ February 2026 နံၣ် magazine န့ၣ် အိၣ်ဒီးအတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤမး. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ကစီၣ်သနၢၣ်အိၣ်ဝဲ, ဒ်န့ၣ်အသိးန့ၣ် တၢ်ဂီၤကွံကွၢ်အိၣ်ဝဲ, တၢ်ဘူၣ်တၢ်ဘါသနၢၣ်အိၣ်ဝဲ, ထါသနၢၣ်အိၣ်ဝဲ, တၢ်အိၣ်ဖှိၣ်သရၣ်သနၢၣ်အိၣ်ဝဲ, တၢ်ဒုးဒိၣ်ထီၣ်ထီထီၣ်ခိၣ်နၢ်သနၢၣ်အိၣ်ဝဲ, တၢ်ကွဲးသနၢၣ်အိၣ်ဝဲ, ဟံၣ်ဖိဃီဖိသနၢၣ်အိၣ်ဝဲ, တၢ်ဖးလံာ်ဖးလဲၢ်သနၢၣ်အိၣ်ဝဲ, သးစၢ်သနၢၣ်အိၣ်ဝဲ, ဖိသၣ်သနၢၣ်အိၣ်ဝဲ, တၢ်ဂုၤထီၣ်ပသီထီၣ်သနၢၣ်အိၣ်ဝဲ, ဒီးသးသမူသနၢၣ်အိၣ်စ့ၢ်ကီးလီၤမး. ဒီး ပဝဲလၢအဖးတၢ်သ့ၣ်တဖၣ်စ့ၢ်ကီး ပသးမ့ၢ်အိၣ်ကွဲးလံာ်လၢသနၢၣ်သ့ၣ်တဖၣ်စ့ၢ်ကီးန့ၣ် ပကွဲးသ့စ့ၢ်ကီးလီၤမး. တၢ်တခါလၢအမ့ၢ်ဝဲဒၣ်တၢ်ကစီၣ်သနၢၣ်ဒုး ဘၣ်ထွဲဒီး ပတၢ်အိၣ်ဖှိၣ် ပကဝီၤ ပကီၢ်သ့ၣ်တဖၣ် အတၢ်ဂ့ၢ်တၢ်ကျိၤ လၢတၢ်ပာ်စီဆှံ တၢ်ရဲၣ်တၢ်ကျဲၤဘၣ်နီၤ တၢ်ပာ်စီဆှံ တၢ်ဘါသရိာ် တၢ်သူၣ်ထီၣ်သ့ၣ်တဖၣ် ဘျီၣ်ရိဖှိၣ်သ့ၣ်တဖၣ် ဒ်န့ၣ်အသိးန့ၣ် တၢ်ပာ်ထီၣ်သရၣ် တၢ်ပာ်ဂၢၢ်သရၣ် ဒီးတၢ်ပာ်စီဆှံ တၢ်အပီးလီၤတၢ်ဂ့ၢ်တၢ်ကျိၤမ့ၢ်ဂ့ၤ, ဒ်န့ၣ်တၢ်ပာ်စုတၢ်ရဲၣ်တၢ်ကျဲၤမ့ၢ်ဂ့ၤ, မ့ၢ်အိၣ်အဃိန့ၣ်ဒီး ပကွဲးဒီးပဆှၢလီၤဆူလဲၤဆူညါ magazine အိၣ်, ဒီးပတီၢ်သုသ့လီၤမး. ဒ်န့ၣ်အသိးန့ၣ်ဒီး သုသးမ့ၢ်အိၣ်ကွဲးန့ၢ်ပှၤလၢတၢ်ဂီၤကွံကွၢ်, ဒီးသုဆှၢလီၤဆူပအိၣ်ဒီးပတၢ်နုာ်သုသ့စ့ၢ်ကီးလီၤမး. ဒ်န့ၣ်အသိးန့ၣ် တၢ်ဘူၣ်တၢ်ဘါသနၢၣ်, ဖဲန့ၣ်ဒီး တၢ်ကစီၣ်ဘၣ်နီၤ, ဖဲန့ၣ်န့ၣ် သုသးမ့ၢ်အိၣ် ကွဲးန့ၢ်ပှၤတၢ်ကစီၣ်ပူၤသ့ၣ်တဖၣ်, ဒီးသုဆှၢလီၤဆူပအိၣ်ဒီး ပတၢ်နုာ်သုဆူ magazine ပူၤလီၤမး. ဒ်အသိးန့ၣ် ပှၤလၢအစၢၢ်ထါသ့ဘၣ်နီၤ, စၢၢ်ထါသ့ဒီးအသးစဲ ဒီးပကတဲလၢဝါသနာဘၣ်နီၤ, ပှၤလၢဝါသနာကွဲးထါသ့ၣ်တဖၣ်စ့ၢ်ကီးန့ၣ် သုကွဲးထါဝံၤဒီး သုဆှၢဆူပလဲၤဆူညါ magazine အိၣ်, ဒီးပတီၢ်ဆူလဲၤဆူညါ magazine ပူၤသ့လီၤ. ဒ်န့ၣ်အိၣ်စ့ၢ်ကီးဒီးတၢ်အိၣ်ဖှိၣ်သရၣ်သနၢၣ်လီၤ. တၢ်အိၣ်ဖှိၣ်သရၣ်သ့ၣ်တဖၣ်အတၢ်လဲၤခီဖျိ, တၢ်အိၣ်ဖှိၣ်သရၣ်သ့ၣ်တဖၣ်အတၢ်ဖံးတၢ်မၤ မ့ၢ်အဲၣ်ဒိးကွဲးဖျါထီၣ်လၢလဲၤဆူညါပူၤဒီး ပတီၢ်သုသ့စ့ၢ်ကီးလီၤ. ဒ်သိးတၢ်ဒုးဒိၣ်ထီထီၣ်ခိၣ်နၢ်သနၢၣ်အိၣ်ဝဲ, တၢ်ကွဲးသနၢၣ်အိၣ်ဝဲ, ဖဲန့ၣ်တၢ်အုၣ်သး, တၢ်အုၣ်သးအိၣ်ဝဲ, ဖဲန့ၣ်တၢ်လၢပအဲၣ်ဒိးကွဲးအီၤ, တၢ်လၢပအဲၣ်ဒိးတဲအီၤသ့ၣ်တဖၣ်န့ၣ် ပကွဲးဒီးပဆှၢလီၤဆူပလဲၤဆူညါ magazine အိၣ်ဒီးပတီၢ်သုသ့လီၤ. ဒ်န့ၣ်အသိးန့ၣ် လၢသနၢၣ်အကျါန့ၣ် အိၣ်စ့ၢ်ကီးသးသမူသနၢၣ်ဘၣ်နီၤ, ပထံၣ်ဘၣ်ထီဘိထီဘိန့ၣ် ပှၤလၢအလဲၤပူၤကွံာ်သ့ၣ်တဖၣ်အသးသမူန့ၣ် ဘၣ်တၢ်ကွဲးတီနုာ်အီၤအသိးန့ၣ် ပှၤလၢအဲၣ်ဒိးတီနုာ် ဟံၣ်ဖိဃီဖိဒူၣ်ဖိထၢဖိ, ပှၤလၢဘၣ်ထွဲသးသုအဂ့ၢ်အကျိၤ, ဒီးမ့ၢ်ဒၣ်တီလၢလဲၤဆူညါပူၤဒီး တၢ်နုာ်စ့ၢ်ကီးသ့လီၤ. ဒ်န့ၣ်အသိးန့ၣ်မး လၢတၢ်မၤသကိးအဂီၢ်န့ၣ် မၤသကိးသ့ခီဖျိလၢ တၢ်မၤဒီးသ့စ့ၢ်ကီးလီၤ. ပမၤပ birthday ဘၣ်နီၤ, ပနုာ်အီၣ်တၢ်ဆၢက့ၤ တၢ်ရဲၣ်တၢ်ကျဲၤမ့ၢ်အိၣ်ဒီး ပကွဲးအီၤဆူလဲၤဆူညါပူၤ, ဒီးပတီၢ်သ့, ဒီးသုသးမ့ၢ်အိၣ်ဆီၣ်ထွဲ, ဒီးသုဆီၣ်ထွဲသ့စ့ၢ်ကီးလီၤမး. ဒ်န့ၣ်အသိးန့ၣ် လၢသနၢၣ်လၢတၢ်ကွဲးသ့ၣ်တဖၣ် တခါဘၣ်တခါန့ၣ် ပထုးထီၣ်အီၤလၢ လံာ် လၢလံာ်လၢလဲၢ် လၢ magazine ပူၤ, ဒီးလၢပဖးလၢ magazine ပူၤသ့စ့ၢ်ကီးန့ၣ်, ပမ့ၢ်အဲၣ်ဒိးဖးလၢ email ဘၣ်နီၤ, သုဟ့ၣ်ပာ်သု email ဒီးပဆၢသုသ့စ့ၢ်ကီးလီၤ. ဒ်န့ၣ်အသိးန့ၣ် သုမ့ၢ်အဲၣ်ဒိးဖးလၢ Facebook page စ့ၢ်ကီးန့ၣ် သုဖးသ့စ့ၢ်ကီးလီၤ. ဖဲန့ၣ်ပတီၢ်လီၤဘၣ်ထွဲဒီး လဲၤဆူညါ magazine ဘၣ်နီၤ, Go For Magazine အဝဲန့ၣ်လၢ Facebook ကိၣ် ဒီးသုဖးသ့လီၤ. ဒီးခဲန့ၣ်ယအဲၣ်ဒိးဖးဖျါ တဲပျးဘၣ်ထွဲဒီး တၢ်ကွဲးသနၢၣ်ဘၣ်နီၤ, တၢ်ကွဲးသနၢၣ်အကျါန့ၣ် မ့ၢ်ဝဲဒၣ် သးစၢ်ဒီအတၢ်တာ်သ့ၣ်တဖၣ်, ဒီးပှၤလၢအကွဲးဒၣ်န့ၣ် မ့ၢ်ဝဲဒၣ်ဘှ့ၣ်ဖိ ကီၢ်တီအူပကူ အဝဲအတၢ်ကွဲးန့ၣ်လီၤ. ဒီးအဝဲအတၢ်ကွဲးဝဲန့ၣ် အခိၣ်တီဒ်ပမ့ၢ်တဲလီၤ, သးစၢ်ဒီးတၢ်တာ်သ့ၣ်တဖၣ်လီၤ. သးစၢ်သ့ၣ်တဖၣ်န့ၣ် အိၣ်ဒီးအတၢ်တာ်အါမးလီၤ. သးစၢ်အတၢ်ဒုးထီဒီးအဂီၢ်, ဆူမဲာ်ညါအတၢ်အိၣ်မူသ့ၣ်တဖၣ်အဂီၢ်န့ၣ် တၢ်တာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်တာ်အံၤန့ၣ် လဲလိာ်ကွံာ်အဝဲသ့ၣ် အတၢ်အိၣ်မူစ့ၢ်ကီးသ့ဝဲဒၣ်လီၤ. ဒီးပထံၣ်ဘၣ်လၢပှၤသးစၢ်သ့ၣ်တဖၣ်န့ၣ် ခီဖျိလၢတၢ်တာ်အံၤအဃိန့ၣ်ဒီး ပဝဲသ့ၣ်ဘၣ်လဲၤခီဖျိဝဲဒၣ် တၢ်အါမံၤ ဒ်သိးဒီး ကမၤန့ၢ်မၤနၢၤတၢ်စ့ၢ်ကီးလီၤ. ဒီးလၢတၢ်ကွဲးအပူၤန့ၣ် ပာ်ဖျါဝဲဒၣ် တၢ်ဂ့ၢ်ဖိတၢတခါန့ၣ် တၢ်တာ်တၢ်ခီဖျိဒီးစဲးဖီကဟၣ်လီၤ. ခဲအံၤန့ၣ် တၢ်လဲၤထီၣ်လဲၤထီ, ဘၣ်တၢ်သ့ၣ်ညါအီၤလၢ IT အဆၢကတီၢ်, ဘၣ်တၢ်သ့ၣ်ညါအီၤလၢ social media လဲၤထီၣ်လဲၤအဆၢကတီၢ်အဃိသတးန့ၣ် တၢ်ဝဲန့ၣ်ကဲထီၣ်က့ၤ တၢ်တာ်လၢပှၤသးစၢ်သ့ၣ်တဖၣ်အဂီၢ်လီၤ. ဒ်န့ၣ်အသိးန့ၣ် ပထံၣ်ဘၣ်ဖဲအံၤန့ၣ် အိၣ်စ့ၢ်ကီးဒီး YouTube သ့ၣ်တဖၣ်, TikTok သ့ၣ်တဖၣ်, တနီၤန့ၣ် တၢ်ဂ့ၢ်တၢ်ကျိၤ လၢကကဲထီၣ်တၢ်ဘျုးတၢ်ဖှိၣ်အိၣ်ဝဲ, တနီၤန့ၣ် ကကဲထီၣ်တၢ်ကီတၢ်ခဲလၢပှၤသးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ် တၢ်ကီတၢ်အိၣ်စ့ၢ်ကီးသ့လီၤ. ဒီးအဝဲန့ၣ်မ့ၢ်တၢ်တာ် တၢ်ခီဖျိလၢစဲးဖီကဟၣ်လီၤ. ဒ်န့ၣ်အသိးန့ၣ်လၢ ပသူမ့ၢ်သ့ဘၣ်နီၤ, လၢ YouTube န့ၣ် ပတီၢ်လီၤ ပတၢ်သူၣ်ဝံၣ်သးဆၢသ့ၣ်တဖၣ်, ပမၤ blog သ့ၣ်တဖၣ်, blog သ့ၣ်တဖၣ်ဒီး အဝဲန့ၣ်ကဲထီၣ်က့ၤတၢ်ဘျုးတၢ်ဖှိၣ်လၢပဂီၢ်သ့စ့ၢ်ကီးလီၤ. ဒီးအတၢ်ဂ့ၢ်ဖိလၢခံတမံၤအံၤန့ၣ် တၢ်ကူၣ်ဘၣ်ကူၣ်သ့ဒီးတၢ်ဖံးတၢ်မၤလီၤ. မုၢ်မဆါတနံၤညါအံၤန့ၣ် တၢ်တာ်အိၣ်တၢ်လၢပှၤသူၣ်ဘီၣ်သးစၢ်သ့ၣ်တဖၣ် လၢကမၤလိန့ၢ်တၢ် ဒီးလၢအတၢ်ဖံးတၢ်မၤအဂီၢ်စ့ၢ်ကီးလီၤ. ခဲန့ၣ် နမ့ၢ်လဲၤဆှၣ်လီၤတၢ်ဖံးတၢ်မၤတၢ်န့ၣ် ပှၤသံကွၢ်နၤ, နမၤန့ၢ် တၢ်ကူၣ်ဘၣ်သ့ဘှဲမတၤမတၤမတၤ, ဒ်န့ၣ်အသိးန့ၣ် လၢတၢ်ဖံးတၢ်မၤအတၢ်လိၣ်ဘၣ်အသိးန့ၣ် နအိၣ်ဒီးတၢ်ကူၣ်သ့မနုၤလဲၣ်. အဒိန့ၣ် နသ့ computer ဧါ, နသ့တၢ်မနုၤလဲၣ်ဘၣ်နီၤ, ပှၤသံကွၢ်နၤတခါတခါ ဒ်န့ၣ်လၢ စံးစရီပတီၢ်စ့ၢ်ကီးန့ၣ် နဖျိ LCCI level ထဲလဲၣ်ထဲလဲၣ်ဘၣ်နီၤ, ပှၤသံကွၢ်နၤ, ဒ်န့ၣ်အသိးန့ၣ်လၢ နတၢ်အိၣ်မူဆူမဲာ်ညါကဒိၣ်ထီၣ်ဒီးအဂီၢ်စ့ၢ်ကီးန့ၣ် နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ အတီၤထီသ့ၣ်တဖၣ်န့ၣ် နမၤန့ၢ်တၢ်မၤ လၢအထူးထီၣ်ထီၣ်ဘးအတီၤထီစ့ၢ်ကီးသ့ဝဲဒၣ်လီၤ. ပထံၣ်ဘၣ်လၢ ပပှၤကလုာ်ပှၤကညီလၢမုၢ်မဆါတနံၤန့ၣ် အါစုအါဘျီန့ၣ် တအဲၣ်ဒိးဃုသ့ၣ်ညါဝဲဒၣ်တၢ်ကူၣ်ဘၣ်ကူၣ်သ့ဘၣ်, တအဲၣ်ဒိးဃုသ့ၣ်ညါတၢ်ကူၣ်ဘၣ်ကူၣ်သ့ဘၣ်. အဃိန့ၣ်ဒီး လၢတၢ်လဲၤထီၣ်လဲၤထီအဂီၢ်န့ၣ် တၢ်ကူၣ်ဘၣ်ကူၣ်သ့မ့ၢ်တၢ်တာ်သ့ၣ်တဖၣ်လၢပပှၤသူၣ်စၢ်သးဘီၣ်အဂီၢ်လီၤ. ဒ်န့ၣ်အသိးန့ၣ် ပထံၣ်ဘၣ်ပပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ခီဖျိလၢတၢ်ကူၣ်ဘၣ်ကူၣ်သ့အဃိန့ၣ် အဝဲသ့ၣ်ဒုးဒိၣ်ထီထီၣ်ဝဲအါမးလီၤ. လဲၤဖံးလဲၤမၤလၢထံဂၤကီၢ်ဂၤ, လဲၤဖံးလဲၤမၤတၢ်လၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ် အဝဲသ့ၣ် ပသ့ၣ်ညါဘၣ်လၢကဲထီၣ်က့ၤပှၤခိၣ်ပှၤနၢ်, အဃိန့ၣ် တၢ်ဝဲန့ၣ် ပှၤလၢအဆီၣ်ထွဲတမ့ၢ်ဒၣ် တၢ်ကူၣ်ဘၣ်ကူၣ်သ့, ဒီးအဒိၣ်ကတၢၢ်အီၤန့ၣ်မ့ၢ်ဒၣ်လၢတၢ်ပာ်ဒိၣ်ယွၤအဃိန့ၣ်လီၤ. ခီဖျိလၢအဝဲသ့ၣ်အတၢ်အိၣ်မူပူၤ ပာ်ဒိၣ်ပာ်ကဲဝဲဒၣ် တၢ်ကူၣ်ဘၣ်ကူၣ်သ့ဒံးအဃိန့ၣ် ပထံၣ်ဘၣ်လၢအဝဲသ့ၣ်စ့ၢ်ကီး တလီၤဆံးလီၤစှၤလၢပှၤဂၤအမဲာ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးအတၢ်ဂ့ၢ်ဖိသၢခါတခါန့ၣ် တဲဝဲဒၣ်မနုၤလဲၣ်န့ၣ် သးအတၢ်အိၣ်ဆူၣ်အိၣ်ချ့ဒီးတၢ်တူၢ်ဘၣ်ခီၣ်ဘၣ်လီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဒ်အဂံၢ်ဆူၣ်ဘါဆူၣ်အသိးန့ၣ် တၢ်တာ်အိၣ်ဝဲဒၣ်အါမးအကျါန့ၣ် မ့ၢ်ဝဲဒၣ်လၢ သးအတၢ်အိၣ်ဆူၣ်အိၣ်ချ့, အဝဲန့ၣ်လၢမ့ၢ်တၢ် လၢအကါဒိၣ်လီၤ. နသးမ့ၢ်အိၣ်ဆူၣ်အိၣ်ချ့မး, နတၢ်ဖံးတၢ်မၤတၢ်န့ၣ် နမၤအီၤ လၢတၢ်သူၣ်ဖှံသးဖှံအပူၤ, နမၤအီၤကဲဝဲဒၣ်စ့ၢ်ကီးန့ၣ်လီၤ. ပှၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်တၢ်ဆီၣ်သနံးအီၤ လၢတၢ်ဂ့ၢ်အါမံၤလီၤ. တုၤဒၣ်လဲာ် ပှၤသးစၢ်တနီၤနီၤန့ၣ် အဝဲသ့ၣ် မၤသံလီၤအသးမ့ၢ်နီၤ, မၤသံလီၤအသးအိၣ်ဝဲဒၣ်စ့ၢ်ကီးလီၤ. အဃိန့ၣ်ဒီးပှၤသးစၢ်သ့ၣ်တဖၣ်န့ၣ် အဝဲဒၣ်ဘၣ်တူၢ်ဝဲဒၣ် တၢ်ကီဒ်သိးဒီးအဝဲသ့ၣ်တူၢ်ဝဲကန့ၢ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲ တၢ်တၢ်သ့ၣ်တဖၣ်, ဒီးဒ်သိးကွၢ်ဆၢၣ်မဲာ်ကန့ၢ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်လၢယွၤအဂံၢ်ဘါလီၤ. မ့မ့ၢ်လၢအဝဲသ့ၣ်အဂံၢ်ဘါအဃိန့ၣ် အဝဲသ့ၣ်ကွၢ်ဆၢၣ်မဲာ်တမံၤကန့ၢ်ဘၣ်. အဃိန့ၣ်ဒီးလိၣ်ဘၣ်စ့ၢ်ကီး ကစၢ်ယွၤအတၢ်ဆှၢအဝဲသ့ၣ် ဒ်သိးဒီးအဝဲသ့ၣ်လဲၤခီဖျိဝဲဒၣ်သး အတၢ်တူၢ်ဘၣ်ခီၣ်ဘၣ် တၢ်သ့ၣ်တဖၣ်န့ၣ် ခီဖျိကန့ၢ်အဂီၢ်န့ၣ် အဝဲသ့ၣ်ကဘၣ် ပာ်ဒိၣ်ယွၤ, ပာ်ဒိၣ်ယွၤ မၤလၤကပီၤယွၤလၢတၢ်မူစ့ၢ်ကီးလီၤ. ဒ်န့ၣ်အသိးန့ၣ် အိၣ်ဒီးတၢ်ဟ့ၣ်ကူၣ်, တၢ်ဟ့ၣ်ကူၣ်လၢပှၤသူၣ်ဘီၣ်သးစၢ်အဂီၢ်, ပ ဘှ့ၣ်ဖိ, ပှၤကွဲးလံာ်ဘှ့ၣ်ဖိ ကီၢ်တီပူၤကိး အဝဲဒၣ်ဟ့ၣ်ကူၣ်ဟ့ၣ်ဖးဝဲဒၣ် ပှၤသူၣ်ဘီၣ်သးစၢ်တဖၣ်ဒ်အံၤ, စူးကါတၢ်ဆၢကတီၢ်ဂ့ၤဘၣ်တက့ၢ်. ပှၤသးစၢ်အဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢအိၣ်ဒီးအလုၢ်အပှ့ၤ, မ့ၢ်တၢ်ဆၢကတီၢ်လၢ အကဲထီၣ်တၢ်ဘျုးတၢ်ဖှိၣ်အသိးန့ၣ် ပမ့ၢ်တပာ်လုၢ်ပာ်ပှ့ၤတၢ်ဆၢကတီၢ်, ပမ့ၢ်တပာ်ကဲတၢ်ဆၢကတီၢ်န့ၣ် ကဲထီၣ်က့ၤ တၢ်ကီတၢ်ခဲလၢပဂီၢ်သ့လီၤ. အဃိန့ၣ်ဒီး ပှၤသးစၢ်သ့ၣ်တဖၣ်န့ၣ် အလီၢ်တဘၣ်ထဲလၢ ကဘၣ်ပာ်လုၢ်ပာ်ပှ့ၤဝဲတၢ်ဆၢကတီၢ်, ဒီးကဘၣ်စူးကါတၢ်ဆၢကတီၢ်ဂ့ၤဘၣ်ဘၣ်. တၢ်ဆၢကတီၢ်အိၣ်ဒီးအီၤန့ၣ် တမ့ၢ်လၢကဘၣ်ဟးလ့ၣ်သူဟးလ့ၣ်ကၠါ ဒီး အိၣ်မူဒ်တၢ်ဘၣ်သးတမ့ၢ်ဘၣ်. မ့မ့ၢ်ဒီးတၢ်ဆၢကတီၢ်လၢအိၣ်ဒီးအီၤန့ၣ် အဝဲသ့ၣ်ကဘၣ်မၤလၢတၢ်ကူၣ်ဘၣ်ကူၣ်သ့အတၢ်ဒိၣ်ထီဒီး ကဘၣ်မၤဝဲလၢအတၢ်အိၣ်မူအတၢ်ဒိၣ်ထီဒီးအဂီၢ်ကဘၣ်မၤဝဲ. ဒ်န့ၣ်အသိးန့ၣ် လၢတၢ်ဖံးတၢ်မၤ တၢ်ဖံးအီၣ်မၤအီၣ်အတၢ်ဒိၣ်ထီအဂီၢ် အဝဲသ့ၣ်ကဘၣ်ဂုာ်ကျဲးစၢးဝဲ, အဃိသ့ၣ်ကဘၣ်စူးကါဝဲဒၣ် တၢ်ဆၢကတီၢ်ဂ့ၤဘၣ်ဘၣ်လီၤ. ဒီးလၢခံတကးတဲဝဲဒၣ်လၢကတီၤနတၢ်အိၣ်ဆူၣ်အိၣ်ချ့တက့ၢ်. မ့ၢ်ဝဲလီၤ. တၢ်အိၣ်ဆူၣ်အိၣ်ချ့န့ၣ်မ့ၢ်တၢ်အကါဒိၣ်လီၤ. နကကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်, နတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤန့ၣ် မ့ၢ်ဒၣ်တၢ်ကလီကလီလီၤ. ပှၤတဂၤတဲဝဲဒၣ်ဒ်အံၤ, နတၢ်အိၣ်ဆူၣ်အိၣ်ချ့ မ့ၢ်လီၤမၢ်န့ၣ် နတၢ်ဒိၣ်ထီဒီးန့ၣ် လီၤမၢ်န့ၢ်နၤတဝာ်လံဘၣ်နီၤ. အဃိန့ၣ် ဒ်သိးဒီး နတၢ်ဒိၣ်ထီထီၣ်ကအိၣ်ဝဲဒၣ်အဂီၢ်န့ၣ် နဘၣ်ကတီၤနတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်လီၤ. ဒ်န့ၣ်အသိးန့ၣ် မၤဒိၣ်ထီၣ်ထီထီၣ်နတၢ်ကူၣ်ဘၣ်ကူၣ်သ့ထီဘိတက့ၢ်. မၤဒိၣ်ထီၣ်ထီဘိတက့ၢ်. နာ်ဒၣ်ထဲတၢ်ဂ့ၤလၢအဘၣ်လီၤတံၢ်လီၤဆဲးသ့ၣ်တဖၣ်တက့ၢ်. တၢ်ဆၢကတီၢ်ခဲအံၤန့ၣ် တၢ်လီၤတံၢ်လီၤဆဲး တအိၣ်ကဲၣ်ဆိးဘၣ်. လၢပှၤသးစၢ်သ့ၣ်အဂီၢ်န့ၣ် အဝဲသ့ၣ်ကဘၣ်လဲၤခီဖျိဝဲတၢ်အါမံၤအကျါန့ၣ် တၢ်လၢအဝဲသ့ၣ်ကဘၣ်မၤဝဲဒၣ်န့ၣ် ကဘၣ်မၤတၢ်လီၤတံၢ်လီၤဆဲး. ဒ်န့ၣ်အသိးန့ၣ် တၢ်လၢပှၤတဲအီၤသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ကဘၣ်ဆိကမိၣ်လီၤတံၢ်လီၤဆဲး. ဘၣ်မနုၤအဃိသတးအခဲအံၤန့ၣ် တၢ်လီတၢ်ဝ့ၤသ့ၣ်အိၣ်အါမးလီၤ. လၢပှၤမ့ၢ်လဲၤလၢကဘီ အရူသ့ၣ်တဖၣ်မ့ၢ်ဂ့ၤ, လၢတၢ်ဖံးတၢ်မၤအရူ, တၢ်ဖံးတၢ်မၤအရူသ့ၣ်တဖၣ်အဂုၤအဂၤမ့ၢ်ဂ့ၤ, တၢ်လီတၢ်ဝ့ၤသ့ၣ်အိၣ်. အဃိန့ၣ်ဒီး အဝဲသ့ၣ်ကဘၣ်နာ်တၢ်လီၤတံၢ်လီၤဆဲး ဒီးအဝဲသ့ၣ်ကဘၣ်ဃုသ့ၣ်ညါတၢ်လီၤတံၢ်လီၤဆဲး, ဒ်သိးဒီးတၢ်လၢအဝဲသ့ၣ်မၤဝဲန့ၣ် သုတမ့ၢ်တၢ်လၢအကဲထီၣ်တၢ်ကီတၢ်ခဲ ဒီးလၢတၢ်လီတၢ်ဝ့ၤလၢအဝဲသ့ၣ်အဂီၢ်တဂ့ၤအဂီၢ်န့ၣ် အဝဲသ့ၣ်ကဘၣ်ကတဲာ်ကတီၤသးလီၤ. အဃိသတးန့ၣ်ဒီး ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် ဘှ့ၣ်ဖိတီအူတဲဝဲဒၣ်ဒ်အံၤ, မုၢ်မဆါတနံၤန့ၣ် သးစၢ်သ့ၣ်တဖၣ်မ့ၢ်ပှၤအကါဒိၣ်လၢထံကီၢ်အဂီၢ်လီၤ. ထံကီၢ်အဂီၢ်, ပှၤကလုာ်အဂီၢ်, တၢ်အိၣ်ဖှိၣ်အဂီၢ်, ပှၤသးစၢ်မ့ၢ်တၢ်အကါဒိၣ်လီၤ. ဒ်န့ၣ်အသိးန့ၣ် တၢ်တၤမ့ၢ်တအိၣ်, တၢ်တၤမ့ၢ်တအိၣ်န့ၣ် တၢ်ခွဲးတၢ်ယာ်စ့ၢ်ကီးန့ၣ် ဟဲအုၣ်ထီၣ်သးတသ့ဘၣ်. ပထံၣ်ဘၣ်ခဲအံၤန့ၣ်လၢ တၢ်ကီတၢ်ခဲအပူၤဘၣ်နီၤ, ပထံၣ်ဘၣ်ပှၤသးစၢ်ဘၣ်တိဖျိတၢ်, ခီဖျိလၢတိဖျိတၢ်န့ၣ်အဃိန့ၣ် အဝဲသ့ၣ်မၤန့ၢ်မၤနၢၤတၢ်လီၤ. ဒ်သိးန့ၣ်အိၣ်ဒီးတၢ်ဂုာ်ကျဲးစၢး, နဘၣ်ဂုာ်ကျဲးစၢးအဂ့ၤကတၢၢ်, ဒ်သိးနကဒိးန့ၢ်ဘၣ်တၢ်မၤနၢၤလၢနတၢ်အိၣ်မူပူၤလီၤ. ဂုာ်ကျဲးစၢးလၢနကကဲထီၣ်ဘၣ်သးစၢ်ဒီးကကဲဘျုးကဲဖှိၣ်လၢနတၢ်အိၣ်ဖှိၣ်အဂီၢ်, လၢနခိၣ်နဃၢၤအဂီၢ်, နနီၢ်ပၤဟံၣ်ဖိအဂီၢ်, ဒီးနတၢ်ကရၢကရိအဂီၢ်တက့ၢ်. အဝဲန့ၣ်မ့ၢ်ဝဲဒၣ် ဘှ့ၣ်ဖိ ကီၢ်တီပူၤကုၢ်အတၢ်ဟ့ၣ်ဂံၢ်ဟ့ၣ်ဘါ နပၢ်သးစၢ်သ့ၣ်တဖၣ်လီၤ. ဆၢဂ့ၤဆၢဝါပၢ်သးစၢ်ကိးနီၢ်ဂၤဒဲး, သုကမၤန့ၢ်အီၤကဲနုာ်နီၢ်တက့ၢ်. ဒ်န့ၣ်အသိးန့ၣ်ဒီး ယအဲၣ်ဒိးဘိးဘၣ်သ့ၣ်ညါအါထီၣ်တစဲးဒံးလီၤ. Palestria Magazine ပမၤသကိးဘၣ်တၢ်ဒီးကီၢ်သ့ၣ်တဖၣ်, ပစံးဘျုးဘၣ်ပှၤလၢဟ့ၣ်ဂံၢ်ဘါ ပှၤကိးဒ်နီၢ်ဂၤဒဲးလီၤ. ခီဖျိသုတၢ်ဟ့ၣ်ဂံၢ်ဘါဒ်အဃိန့ၣ် ပထံၣ်ဘၣ်လၢ Palestria Magazine တဘ့ၣ်န့ၣ် မူဘၣ်ဝဲတနံၤဘၣ်တနံၤစ့ၢ်ကီးလီၤ. ဒီး Palestria Magazine အတၢ်ဖံးသကိးမၤသကိး အိၣ်စ့ၢ်ကီးဒီးပစဲးကလုာ်တၢ်ဖံးတၢ်မၤလီၤ. ခဲအံၤန့ၣ် ပစဲးကလုာ်တၢ်ဖံးတၢ်မၤအပူၤန့ၣ်ဒီး ပအိၣ်ဒီးတၢ်သူၣ်ထီၣ်ဘှီထီၣ် တၢ်သူၣ်ထီၣ်တဖျၢၣ်လီၤ. ဒီးတၢ်သူၣ်ထီၣ်တဖျၢၣ်အံၤန့ၣ် ကလီၤဝဲဒၣ်စ့ ကလီၢ် 130,000 လီၤ. ဒီးခဲအံၤဒုဒီး ပပာ်ဖှိၣ်ပာ်တံၢ် ပစ့ဒုအိၣ်ဒၣ် 5,000 ဒံးလီၤ. အဃိန့ၣ် လိၣ်ဒံးဝဲအကလီၢ် 8,000 ဒံးန့ၣ် သုကသ့ၣ်နီၣ်ထီၣ်ဘၣ်ဘၣ်နီၤ လၢသုတၢ်ထုကဖၣ်ပူၤမ့ၢ်ဂ့ၤ, လၢသုတၢ်ဆီၣ်ထွဲပူၤမ့ၢ်ဂ့ၤ, လၢတၢ်သူၣ်ထီၣ်ဘှီထီၣ်အံၤတခါအံၤန့ၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢဆူမဲာ်ညါ ပှၤလၢခံတစိၤဘၣ်နီၤ ကဘၣ်ဘျုးဘၣ်ဖှိၣ် ဒီးခရံာ်ဖိလံၤစ့ၢ်ကီးကဘၣ်ဘျုးဘၣ်ဖှိၣ်အဂီၢ်န့ၣ် လိၣ်ဘၣ်သုတၢ်ထုကဖၣ်, လိၣ်ဘၣ်သုတၢ်ဟ့ၣ်မၤမၤတီၢ် ဆီၣ်ထွဲ တၢ်သူၣ်ထီၣ်တဖျၢၣ်အံၤစ့ၢ်ကီးန့ၣ်လီၤ. မ်ကစၢ်ဆိၣ်ဂ့ၤဆိၣ်ဝါသုကိးဒံးနီၢ်တက့ၢ်. တၢ်ဘျုးဒိၣ်မးလီၤ.